ဖဲအီၣ်တကိးလံဧါ, ပတိသးလၢစိၤဒီးဖးဒိၣ် စဲးကိးနီၤ, စဲးကိး စဲးကိးဖဲန့ၣ်လီၤ, လၢကီၢ်မူဒီးကၠိ ပှၤပရ့သၣ်လၢကၠိဖိဒီဒူၣ်, အိၣ်ဒၣ်ကလဲၤဒိဂၤဒၣ်လၢဝါလီၤ, လူၡံနီၤ, ကဲဝဲဒၣ်သရၣ်မုၣ်အဃုဖၢမး, ကီၢ်မူလၢလဲၣ်, ကီၢ်မူလၢဃုဖၢမး, ထံၣ်ဘၣ်လၢနီၢ်ဆှံဂၤလဲၤလၢဟးလံ, ဒီးဆီကျဲန့ၣ်မး, မ့ၢ်လၢန့ၣ်, လီခါန့ၣ် ကထံၣ်က့ၤလၢခါဖးန့ၣ်နီၤ, ကွၢ်လီၤဒီး ဒိနၢလီၤဒီး ဘၣ်အီၣ်လီၤ ပူၤန့ၣ် မုာ်သးဘူၣ်ဘၣ် ထိၣ်အီၣ်ကီး, ယၤ, ပှၤယသရၣ်မုၣ်ကၠိလၢဖးဝံၤယၤ, လဲၤဝဲလဲၤကၠီတၢ်ဝဲ, အီၣ်လူၡံနၤ အီၣ်လူၡံနၤ, အီၣ်ခီစွဲ အီၣ်ခီစွဲ, มาครับ มาครับ เชิญครับ อุดหนุนกันได้นะครับ ครับผม ထမင်းယိုဒုး အိၣ်ဒံးမးနီၤ, ဒီးယၤဟဲ ယတၢ်သးဝံၣ်လိာ်ဝဲ, သုသးဝံၣ်ဝဲ ယက့ၤသးဝံၣ်, ကလုၢ်မၤဒ်သိး, ကလုၢ်မၤဒ်သိး, ပလဲၤသံသီ, အတၢ်ထွဲလဲၣ်မး, အတၢ်သးဝံၣ်တဖျၢၣ်န့ၣ် ကနၣ်သၢဝဲ, သးဝံၣ်ဘၣ်, ဝဲက့ၤကၠိဝဲန့ၣ် ဘီစံၣ်ဖးဒိၣ်, အိၣ်ဝဲဧါ ဝဲဧါ, အဲၣ်န့ၣ်တဟဲက့ၤလၢ အဲၣ်မ့ၢ်ဟဲ တဲဆါနၤလဲၣ်လီၤ, လဲၤဆီၣ်ကျၢၤသုတပ့ၢ်,